လၢအဂ့ၤ ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးနီၤ, တဟါညါအံၤ ဟဲထံၣ်လိာ်ကဒီးသးလၢ တၢ်ကစီၣ်နီၤ, အီတဘုၣ်မဲဘီ, ဒ်လဲၣ်ဒ်လဲၣ်အီၤဒုန့ၣ် ဒီပုၢ်ဒီဝဲၢ် တဟါညါဖဲထံၣ်လိာ်ကဒီးသးလၢတၢ်ကစီၣ်လၢဘၣ်ဃးဝဲဒၣ်လၢသုးက့တၢတၢ်ဒုးကစီၣ် ဒီးသုးက့ဃုတၢ်ဒုးကစီၣ်မ့ၢ်နီၤ, ဒီးတၢ်ကစီၣ်တဟါညါလၢကတဲပၠးဒီပုၢ်ဒီဝဲၢ်န့ၣ် အိၣ်ဝဲဒၣ်ခံခါမ့ၢ်နီၤ, အိၣ်ဝဲဒၣ်ခံခါန့ၣ်ဒီး ဘၣ်ထွဲဘၣ်ဃးဝဲဒၣ်လၢခဲခဲအံၤ မီၤဆ့ၣ်သူးန့ၣ် အတၢ်ကူၣ်ကဒါက့ၤဒီးအဝဲဒၣ်လၢသီတမံၤမ့ၢ်နီၤ အတၢ်ကူၣ်လၢသီတမံၤန့ၣ် အဝဲကူၣ်ဝဲဒၣ်ဒ်လဲၣ်, ဒီးခဲပသ့ၣ်ညါဘၣ်လၢ BGF န့ၣ် အိၣ်တီၢ်ဝဲဒၣ်လၢသုးက့တၢဟီၣ်ကဝီၤပူၤဒီဒူၣ်, ဒီးအိၣ်တီၢ်ဒီဒူၣ်ဒံး, ဒီးခဲအံၤန့ၣ် BGF န့ၣ် ကဟူးဂဲၤအါထီၣ်ကဒါဝဲဒၣ်လၢသုးက့ဃုဟီၣ်ကဝီၤပူၤန့ၣ် မ့ၢ်တၢ်လၢအလီၤတံၢ်လီၤနီၤ. အဃိသတးတၢ်ကစီၣ်တၢတခါန့ၣ် ပကလဲၤဝဲဒၣ်ဆူသုးက့တၢတၢ်ဒုးကစီၣ်, မ့ၢ်ဝံၤဒီးပကလဲၤဒၣ်သုးက့ဃုတၢ်ကစီၣ်, မ့ၢ်ဝံၤဒီးပကလဲၤဝဲဒၣ်လၢ မီၤဆ့ၣ်သူးအတၢ်အိၣ်သး တၢ်ကူၣ်တရံးဝဲဒၣ် ပကတဲယၤလဲၣ် အဝဲ အပှၤကလုာ်အဖီခိၣ်အိၣ်ဒ်လဲၣ်န့ၣ်နီၤ တၢ်အိၣ်သးဖျါကဒါလံနီၤ. တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်အံၤမ့ၢ် ဒီပုၢ်ဒီဝဲၢ်နီၤ, တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးခီၣ်ထံးခီၣ်ဘိန့ၣ်နီၤ ပသ့ၣ်ညါဘၣ်လၢတၢ်န့ၣ် မ့ၢ်ဝဲဒၣ် Salween Press ဖိးလီၤဝဲတၢ်ကစီၣ်တခါ ဒီးအဝဲခံဂၤန့ၣ်မ့ၢ်ဝဲဒၣ် လၢပသ့ၣ်ညါဘၣ်ဝဲဒၣ်လၢ BMB တၢ်ကစီၣ်ပာ်ဖျါဝဲဒၣ်တခါမ့ၢ်နီၤ. မ့မ့ၢ်လၢအဝဲဒၣ် Salween Press တၢ်ကစီၣ်ကွဲးလီၤဝဲတခါန့ၣ် နံၣ်ဒၣ်တနၣ်ရံၣ်ဒံးလီၤ. သနာ်က့န့ၣ် ပှၤဆှၢန့ၢ်ယၤတၢ်ကစီၣ်ဒီး လၢလီၤတဲာ်စိပူၤန့ၣ် အတုၤဖဲမုၢ်ဆါကခီဖျိလၢယဟးလၢတၢ်ကျၢၤ နီၤ တနံၤညါအံၤဒီး ယလဲၤတၢ်မၤဒံးဘၣ် ကဲဝဲဒၣ် holiday လၢယအိၣ်အဃိဒီး ခဲမုၢ်ဆ့ၣ်မး ယကစံၣ်လီၤတၢ်မၤမ့ၢ်နီၤ. အဃိန့ၣ် ဟဲက့ၤပာ်လီၤတၢ်ကစီၣ်စဲးခံတစဲးဖိနီၤ ဒီပုၢ်ဒီဝဲၢ်နီၤ. ဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် မ့ၢ်ဝဲဒၣ်ဒ်အံၤနီၤ, ဖဲလါမ့ၤသီ 32 2022 အနံၤနီၤ ပသ့ၣ်ညါဘၣ်ဝဲဒၣ်လၢသုးက့တၢဒူသထူၣ်ကီၢ်ရ့ၣ်လၢဝီၢ်ရီ အဝဲတၢ်လီၢ်ဖဲန့ၣ်နီၤ ပသ့ၣ်ညါလၢပယီၤသုးကလၢၤတၢ်လီၢ်တဖျၢၣ်လၢအအိၣ်ဖဲလၢဝီၢ်ရီန့ၣ်နီၤ ပယီၤသုးဆီလီၤဝဲအသုးကလၢၤဖဲန့ၣ် ဒီးအမ့ၢ်ဝဲဒၣ်နီၤ အဝဲပယီၤသုးကလၢၤလၢအမ့ၢ်ဝဲဒၣ် အမၢ်ကိနီၤ အမၢ်ကိသုးနီၣ်ဂံၢ်ခွံ ဆံမံၤတၢ်ယ့ဖဲဖဲန့ၣ်မ့ၢ်နီၤ ခီချ့သုးရ့ၣ်လၢအအိၣ်ဝဲဒၣ်ဖဲဖဲဝီၢ်ရီ sorry လၢဒူသထူၣ်ကီၢ်ရ့ၣ် လၢအဝဲဒၣ် ပသ့ၣ်ညါဘၣ်ဝဲဒၣ်လၢသုးက့တၢဖဲန့ၣ်မ့ၢ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့တၢဟီၣ်ကဝီၤဖဲဖဲန့ၣ်နီၤ ပသ့ၣ်ညါဘၣ်ဝဲဒၣ်ဖဲလါမ့ၤအသီ 30 အနံၤန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးရ့ၣ်ခံအပှၤမ့ၢ်နီၤ သုးရ့ၣ်ခံ အစုဒုၣ်စုတီၤဖီလာ် အပှၤသုးဖိသ့ၣ်တဖၣ်ပာ်ဖှိၣ်ထီၣ်သးဒီးအဝဲဒၣ် PDF သ့ၣ်တဖၣ်ဒီးလဲၤနုာ်လီၤခးဝဲ sniper ဖဲန့ၣ်မ့ၢ်နီၤ တၢ်ခးဝဲဒၣ် sniper တဘျီညါအံၤန့ၣ် ပသ့ၣ်ညါဘၣ်ဝဲဒၣ်ပယီၤသုးလၢအအိၣ်ဝဲဒၣ်လၢဝီၢ်ရီ အဝဲသုးနီၣ်ဂံၢ်ခွံ ဆံမံၤတၢ်ယ့န့ၣ် အသုးရ့ၣ်ခိၣ်ခံန့ၣ်သံမ့ၢ်နီၤ တၢ်သ့ၣ်ညါလီၤတံၢ်က့ၤဝဲဒၣ်လၢအသုးရ့ၣ်ခိၣ်ခံန့ၣ်သံမ့ၢ်နီၤ သုးရ့ၣ်ခိၣ်ခံန့ၣ်သံဝဲဒၣ်ဖဲအသီ 30 အနံၤန့ၣ်လီၤ. အဃိသတးန့ၣ်တကးဘၣ်အမဲာ်ညါန့ၣ်နီၤ ပသ့ၣ်ညါဘၣ်စ့ၢ်ကီးဝဲဒၣ်လၢ တၢ်ဒ်န့ၣ်က့ၤစဲးကဲထီၣ်ကဒီးသးလၢလၢအဝဲဒၣ်တနံၤဃီကတီၢ်ဖဲဖဲန့ၣ် ခီဖျိလၢ အဝဲဒၣ်ဖဲ29 သီအနံၤနီၤ ဟါလီၤခီအဆၢကတီၢ်ဖဲဖဲန့ၣ် ပသ့ၣ်ညါဝဲလၢပယီၤသုးသ့ၣ်တဖၣ်န့ၣ် ဟဲနုာ်လီၤဝဲဒၣ်လၢထၢအါအံၤဖဲန့ၣ်မ့ၢ်နီၤ ဟဲနုာ်လီၤဝဲဒၣ်လၢအဝဲဒၣ် အဝဲပယီၤသုးဒီး BGF သ့ၣ်တဖၣ်န့ၣ် ဟဲနုာ်လီၤဝဲဒၣ်လၢ ချောင်းအာ အံၤဖဲဖဲန့ၣ်မ့ၢ်နီၤ ဟဲနုာ်လီၤဖဲဖဲန့ၣ် ဝံၤအလီၢ်ခံန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ထံၣ်ဝဲသ့ၣ် ထံၣ်ဝဲသ့ၣ်န့ၣ် တကးဘၣ်မဲာ်ညါပၣ်ဃုာ်ဒီး BGF ကဒီးမ့ၢ်နီၤ ပၣ်ဃုာ်ဒီး BGF န့ၣ် BGF လၢအဟူးဂဲၤဖဲန့ၣ် မ့ၢ်ဒၣ်ဘိၣ်မီၤဆ့ၣ်အစုဒုၣ်စုတီၤဖီလာ်လၢ1014 BGF 1014 အစုဒုၣ်စုတီၤဖီလာ်န့ၣ်လီၤ. အဃိသတးန့ၣ် အဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်လဲၣ်န့ၣ်လီၤ. ကွၢ်ကွၢ်ဝဲလၢဟီၣ်ကဝီၤတၢ်အိၣ်သးအဃိန့ၣ် ခီဖျိသးလၢ အဝဲအိၣ်ဒီးဒူသဝီဖိဖဲန့ၣ် အိၣ်ယီၤသးအဃိဒီး ပှၤတခးဘၣ် ဒီးပှၤပျဲက့ၤဝဲသ့ၣ် ဖဲပှၤပျဲဝဲသ့ၣ်ဆၢကတီၢ်ခါ အဝဲသ့ၣ်ပှၤပျဲဝဲသ့ၣ်လၢ တမ့ၢ်လၢပှၤကပျဲလဲၤပျဲက့ၤဝဲသ့ၣ်မ့ၢ် အဝဲကွၢ်ဃုာ်ဝဲသ့ၣ်ဒီး အဝဲသ့ၣ်ဟဲနုာ်လီၤဖဲန့ၣ် ဟဲနုာ်လီၤဖဲန့ၣ်ဝံၤလီၤ အိၣ်တၢ်လီၢ်ဖဲလၢပှၤတသ့ၣ်ညါပယီၤသုးတဒူၣ်အံၤ ပာ်ဖှိၣ်သး BGF BGF ဟဲဆှၢဖဲန့ၣ် ဒီးကက့ၤနုာ်လီၤဝဲဒၣ်လၢဝီၢ်ရီစခါပူၤအဆၢကတီၢ်န့ၣ်နီၤ ဖဲက့ၤတချုးတုၤလၢဝီၢ်ရီဒံးဘၣ်န့ၣ် ဖဲတူၢ်ခီၣ်ထံးဖဲဖဲန့ၣ်နီၤ အဝဲသ့ၣ်ဘၣ်ဝဲဒၣ်တိုက်ပွဲဖဲန့ၣ်မ့ၢ်နီၤ ဒီးဘၣ်ဝဲဒၣ်တိုက်ပွဲဖဲန့ၣ် တိုက်ပွဲန့ၣ်ပိၢ်ထီၣ်ခဲလၢာ်ခဲဆ့န့ၣ် လွံၢ်ဖျၢၣ်မ့ၢ်နီၤ တိုက်ပွဲပိၢ်ထီၣ်ဖဲန့ၣ် လွံၢ်ဖျၢၣ် ဘူးကတုၤလၢစခါဖဲန့ၣ် တၢ်သ့ၣ်ညါဝဲဒၣ်လၢအသံဒီးဝဲခံဂၤ တၢတဝီန့ၣ် ပှၤသ့ၣ်ညါဝဲလၢသံဝဲခံဂၤ ဘၣ်ဆၣ်သနာ်က့တုၤလၢတၢ်ဃိထံဝံၤအလီၢ်ခံန့ၣ်နီၤ အဝဲသ့ၣ်သံခံဂၤတကးဘၣ် ကအိၣ်တုၤလၢ708 ဂၤညါမ့ၢ်နီၤ အဃိသတးဒီး ဒီးတၢ်ကွၢ်သ့ၣ်ညါအံၤဝဲဒၣ်ဖဲဖဲန့ၣ်အဆၢကတီၢ်ဒီးနီၤ ပသ့ၣ်ညါဝဲဒၣ်လၢ အဝဲသ့ၣ်အသုးန့ၣ်နီၤ အဝဲပၣ်ဃုာ်ဝဲဒီး BGF BGF န့ၣ် ခဲကဲတကးလၢၤ BGF ဆ့ကၤလၢၤဘၣ်မ့ၢ်နီၤ BGF သုးဖဲဖဲသုးက့တၢဟီၣ်ကဝီၤပူၤန့ၣ် တကူတကးဝဲ BGF ဆ့ကၤလၢၤဘၣ် ခဲကဲန့ၣ် အဝဲသ့ၣ်ကူကၤထီၣ်ဝဲလၢပယီၤသုးဆ့ကၤန့ၣ်လီၤ. ဘၣ်မနုၤအဃိလၢကူကၤဝဲဒၣ်လၢပယီၤသုးဆ့ကၤလဲၣ်န့ၣ် ဒီပုၢ်ဒီဝဲၢ် အဝဲဒၣ် ဘၣ်တၢ်နဲၣ်လီၤဝဲဒၣ်အဝဲသ့ၣ်လၢ အဝဲသ့ၣ် ဘၣ်တၢ်နဲၣ်လီၤလိၤလိၤလၢ မီၤဆ့ၣ်သူးမ့ၢ်နီၤ ဘိၣ်မီၤဆ့ၣ်အစုဒုၣ်စုတီၤဖီလာ်လၢအပှၤလၢဟူးဂဲၤဖဲဖဲန့ၣ်မ့ၢ်ဂ့ၤ ဒီး BGF လၢမီၤဆ့ၣ်သူးတီခိၣ်ရိၣ်မဲဝဲအပှၤလၢလဲၤထီၣ်ခူသူၣ်ဃုာ်သ့ၣ်တဖၣ်န့ၣ် ကဘၣ်ကူကၤဝဲပယီၤသုး uniform လီၤခဲမ့ၢ်နီၤ ကူကၤဝဲပယီၤသုး uniform အဃိန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့တၢ သုးရ့ၣ်ခံ အဝဲသုးရ့ၣ်ခိၣ်တဲဘၣ်ဝဲဒၣ် စလူဖျါတၢ်ကစီၣ်စ့ၢ်ကီးန့ၣ်လီၤ. ဒီးခဲအံၤန့ၣ် ပယီၤသုးသ့ၣ်တဖၣ်န့ၣ် အသုးရ့ၣ်တရ့ၣ်ဒီးတရ့ၣ်န့ၣ်နီၤ တၢ်လီၢ်တတီၤန့ၣ် အသုးနီၣ်ဂံၢ်တအါလၢၤဘၣ် အိၣ်တီၢ်ဝဲပှၤကညီ30 ဒီး 50 ဂၤထဲန့ၣ်လီၤမ့ၢ်နီၤ လၢသုးက့တၢဟီၣ်ကဝီၤပူၤန့ၣ် ပသ့ၣ်ညါဘၣ်ဒ်န့ၣ်စ့ၢ်ကီးန့ၣ်လီၤ. အဃိသတးလၢတၢ်ဒုးတဘျီညါအံၤန့ၣ် ပသ့ၣ်ညါဘၣ်ဝဲဒၣ်လၢ ပဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့တၢ ဖဲသီ 30 အနံၤန့ၣ်နီၤ လဲၤဝဲဒၣ်ဖဲဝီၢ်ရီ ပယီၤသုးကလၢၤနီၣ်ဂံၢ် 9 လၢအမ့ၢ်ဝဲခီၣ်ချ့သုးရ့ၣ်တၢ်လီၢ်ဖဲဖဲန့ၣ် နုာ်လီၤခးဝဲဒၣ် sniper ဖဲဖဲန့ၣ်ဒီး ပသ့ၣ်ညါဝဲလၢသုးရ့ၣ်ခိၣ်ခံန့ၣ်သံ တကးဘၣ်မဲာ်ညါအပှၤန့ၣ် ဘၣ်ဒိကဒီးဝဲဒၣ် ဘၣ်ဒိဘၣ်ထံးကဒီးဖဲအပှၤလၢဟဲနုာ်လီၤခူသူၣ်ဖဲ ဆီအါအံၤ ဒီးကက့ၤထီၣ်ဝဲဒၣ်လၢ အဝဲဒၣ်သုးကလၢၤအလီၢ် လၢမုၢ်နၤခီဖဲ 29 သီနံၤန့ၣ် ဘၣ်ဒီးတဲာ်ဖိဖဲန့ၣ်သံဒီးဝဲဒၣ် အဝဲတၢ်ပာ်ဖျါဒီးပာ်ဖျါဝဲလၢခံဂၤလီၤနီၤ. သးအုးဝဲလၢပှၤကလူၤထီၣ်အဝဲသ့ၣ်အဃိန့ၣ် ပှၤဃုထံလီၤစ့ၢ်န့ၣ် အပှၤခဲလၢာ်န့ၣ်သံဝဲဒၣ်နွံဂၤဒီးဃိးဂၤညါန့ၣ်လီၤ. အဃိတၢ်န့ၣ်မ့ၢ်ဝဲဒၣ်သုးက့တၢတကပၤနီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့တၢသုးရ့ၣ်ခံနီၤ တၢ်ဟူးတၢ်ဂဲၤတကပၤန့ၣ် တၢ်ဒုးက့ၤ ပမ့ၢ်တဲလၢအဝဲဒၣ် ဝီၢ်ရီကီၢ်ဆၣ်ဖဲဖဲန့ၣ်မ့ၢ်နီၤ လၢဒူသထူၣ်ကီၢ်ရ့ၣ်ဝီၢ်ရီကီၢ်ဆၣ်ဖဲဖဲန့ၣ် တၢ်ဒုးန့ၣ်ကဲထီၣ်ကိးမုၢ်နံၤဃၣ်ဃၣ်လီၤမ့ၢ်နီၤ. ဒီးဘံလ့တကပၤစ့ၢ်ကီးန့ၣ် ကဲထီၣ်ဘၣ်မးလီၤ. အဝဲသုးက့တၢတကပၤလၢသုးရ့ၣ်ခံဒီးသုးရ့ၣ်သၢတကပၤန့ၣ် တၢ်ဒုးန့ၣ်ကဲထီၣ်ထီဘိလီၤမ့ၢ်နီၤ. အဃိတၢ်န့ၣ် အဝဲခဲကဲစ့ၢ်ကီး ကမျၢၢ်သ့ၣ်တဖၣ်န့ၣ် ဘၣ်ဃ့ၢ်မှံဟးဖျိးထီဘိဒံးလီၤ. ဘၣ်မနုၤအဃိလဲၣ် တၢ်ဒုးတပတုာ်ဒံးဘၣ်. BGF သ့ၣ်တဖၣ်န့ၣ် တထုးလီၤစှၤအသးခဲလၢာ်ဒံးဘၣ်. ဒီးခဲအံၤအိၣ်တီၢ်သ့ၣ်ဟူးဂဲၤလၢသုးက့တၢပူၤဟီၣ်ကဝီၤသ့ၣ်တဖၣ်န့ၣ် အဝဲသ့ၣ်ဘၣ်ကူကၤထီၣ်ဂ့ၤဝဲပယီၤသုး uniform န့ၣ်လီၤ. ဒီးပကလဲၤကဒီးဝဲဒၣ်ဆူတၢ်ကစီၣ်ခံခါတခါဒီပုၢ်ဒီဝဲၢ်နီၤ. တၢ်ကစီၣ်ခံခါတခါန့ၣ် ဟံးန့ၢ်ဝဲဒၣ်လၢ BMP တၢ်ကစီၣ်န့ၣ် ဖိးလီၤဝဲဒၣ်ဖဲလါမ့ၤသီ 32, 2022 နံၣ်စ့ၢ်ကီးမ့ၢ်နီၤ. သနာ်က့န့ၣ် ယံာ်တ့ၢ်ဝဲဒၣ် 11 နၣ်ရံၣ်လံမ့ၢ်နီၤ. အဃိန့ၣ် ယဆိကမိၣ်လၢမၤဆါကလံ ခီဖျိလၢအဝဲယဟးအဃိဒီး ယတနုာ်န့ၢ်ဘၣ်တၢ်ကစီၣ် ယက့ၤပာ်ဖျါန့ၢ်ဘၣ်ဒီပုၢ်ဒီဝဲၢ်တဟါညါလီၤ. ယဆိကမိၣ်ဒီပုၢ်ဒီဝဲၢ်တနီၤနီၤဒီး ကဒိးကနၢ်ဟူဘၣ်ဝဲတၢ်ကစီၣ်တၢ်ဂ့ၢ်တၢ်ကျိၤတခါအံၤလံ. ဒီးတၢ်ဂ့ၢ်တၢ်ကျိၤတခါန့ၣ် ဟဲကဲထီၣ်သးဒ်ကညီကီၢ်စဲၣ်လၢအမ့ၢ်ဝဲဒၣ် ကၠၤအ့စ့ၣ်ကၠံဟီၣ်ကဝီၤဖဲန့ၣ်မ့ၢ်နီၤ. ကၠၤအ့စ့ၣ်ကၠံဟီၣ်ကဝီၤန့ၣ် ကဘၣ်မ့ၢ်လၢသုးက့ဃုတကပၤမ့ၢ်နီၤ. ဒီးပသ့ၣ်ညါဘၣ်လၢအဝဲဒၣ် အဝဲ ပှၤလၢညါန့ၣ် အဝဲ ဖယါငါဆူၣ်မ့ၢ်တၢ်ခါန့ၣ် ဖယါငါဆူၣ်အဝ့ၢ်လီၢ်လံၤတၢ်လီၢ်တတီၤန့ၣ်နီၤ ဖဲလါမ့ၤသီ 30 ဂီၤခီ 8 နၣ်ရံၣ်န့ၣ် တၢ်ဒုးကဲထီၣ်ဝဲဒၣ်အမံးနံးတခီနၣ်ရံၣ် လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးပယီၤသုးအဘၢၣ်စၢၤန့ၣ်လီၤ. ဘၣ်မနုၤအဃိလၢပယီၤသုးသ့ၣ်တဖၣ်န့ၣ် ဟဲအါထီၣ်ဝဲဒီဒူၣ်ဒီထၢလံ လၢသုးက့ဃုဟီၣ်ကဝီၤန့ၣ် လၢကနုာ်ကဟဲထီၣ်မၤန့ၢ်က့ၤဝဲဒၣ် တၢ်လီၢ်အါတီၤလၢ ဒ်မ့ၢ်ဝဲဒၣ်ပသ့ၣ်ညါဝဲဒၣ်ဒ်သိးဝဲဒၣ်မဟါက အဝဲ စခါလၢသ့ၣ်ဘီဘိစခါမ့ၢ်ဂ့ၤ ဒ်သိးဝဲဒၣ် လ့က့ၢ် အဝဲပသ့ၣ်ညါဝဲဒၣ်လၢ လ့က့ၢ်ကီးတၢ်လီၢ်မ့ၢ်ဂ့ၤ ဒီးတၢ်လီၢ်အါတီၤလၢသုးက့ဃုဟီၣ်ကဝီၤဒီး ပသ့ၣ်ညါကျဲမုၢ်ကျဲဘိလၢအစံၣ်ဝဲဒၣ်လၢဝီၤလ့ၤဒီး ဝဲမၠၣ်ဝတံၤမ့ၢ်ဂ့ၤ တၢ်တဖၣ်န့ၣ် အဝဲသ့ၣ်ဘၣ်သးဟဲဟံးဂုာ်န့ၢ်ဆူၣ်ဝဲအဃိန့ၣ်နီၤ ကညီဖိလၢထုးဖးအသး က့ၤမၤသကိးဝဲဒၣ်ဒီးပယီၤသုးမီၤစိရိၤလၢအမ့ၢ်ဝဲအကျိုးပြု DKBA အကျိုးပြုအပှၤသ့ၣ်တဖၣ် ဒီးပာ်ဖှိၣ်ထီၣ်သးဒီး BGF သ့ၣ်တဖၣ် လၢအဝဲကနုာ်လီၤဒုးသကိးတၢ်ဝဲန့ၣ်လီၤ. ဒီးတၢ်ဂ့ၢ်တၢ်ကျိၤဖဲဖဲဟဲကဲထီၣ်သးတဘျီညါအံၤန့ၣ် ပသ့ၣ်ညါဘၣ်ဝဲဒၣ်လၢ တၢ်ဒုးကဲထီၣ်ဖဲဒၣ်ဖဲန့ၣ်တဆံးတက့ၢ်ဒီးအဝဲဒၣ် ဖဲတၢ်လီၢ်ဝဲန့ၣ်မ့ၢ်နီၤ ဒီးပသ့ၣ်ညါဘၣ်ဝဲဒၣ်ဖဲတၢ်လီၢ် ဖဲသီ 30 အနံၤတဂီၤညါအံၤန့ၣ် ကိးဒၣ်လၢ အဝဲတခိးတိၣ်ဒီးအဝဲဒၣ်တီကလ့အဘၢၣ်စၢၤန့ၣ် ပတၢ်ခးလိာ်သးစ့ၢ်ကီးကဲထီၣ်ဝဲဒၣ်ဖဲန့ၣ်တစိၢ်တလီၢ်စ့ၢ်ကီးနီၤ. တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအီၤန့ၣ် တၢ်တသ့ၣ်ညါလီၤတံၢ်ဘၣ်. ဒ်န့ၣ်အသိးစ့ၢ်ကီး ဖဲလါမ့ၤ 29 သီအနံၤဟါခီအဆၢကတီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢ ကၠၤအ့စ့ၣ်ကၠံ လၢအမ့ၢ်ဝဲနါသိထိ ဝံသးစူၤယကိးမ့ၢ်တဘၣ်ဘၣ်နီၤ ပှၤကွဲးလၢပယီၤကျိာ်အဃိန့ၣ် နငယ်နှလုံးနသး ဝံသးစူၤလိပီၣ်သးလိ ရ့ဆီငါသး ဝံသးစူၤလိပီၣ်ဒီး ထါဝံဝါစဲနသးမ့ၢ်နီၤ. အဃိဒ်န့ၣ် အဝဲကွဲးဝဲဒၣ်ဒ်န့ၣ် ဒီးသဝီဖဲဖဲန့ၣ် ပသ့ၣ်ညါဘၣ်ဝဲဒၣ်လၢပှၤမူပှၢ်တဂၤ ဘၣ်ဒိဝဲဒီးကျိဖးဒိၣ်သံဝဲဒၣ်စ့ၢ်ကီး ခီဖျိလၢပယီၤသုးခးလီၤကျိဖးဒိၣ်သဝီပူၤဖဲန့ၣ် လီၤဝဲဒၣ်လၢအဟံၣ်လီၢ်ခံတၢ်အဝဲတၢ်သူၣ်တၢ်ဖျးကရၢကပၤဖဲန့ၣ်ဒီး ကျိဖးဒိၣ်ဖှံဘၣ်ဝဲဒၣ် ဖဲအဝဲနုာ်လီၤဖီမ့ၤဆၢကတီၢ်အခါ ကျိဖးဒိၣ်က့ၤဘၣ်ဝဲခိၣ်သၣ်ဃံဒီးသံဝဲဖဲန့ၣ် တကးဘၣ်မဲာ်ညါဘၣ်ဃုာ်စ့ၢ်ကီးဝဲဒၣ်ဒီး အဖိလၢအအိၣ်ဝဲဒၣ် 7 နံၣ်တဂၤစ့ၢ်ကီးန့ၣ်လီၤ. ဒီး တၢ်ပိာ်မုၣ်လၢအသံတဂၤန့ၣ် ပသ့ၣ်ညါဝဲအမံၤလၢမၢ်စ့အူမ့ၢ်နီၤ, အမံၤဝဲဒၣ်လၢမၢ်စ့အူမ့ၢ်နီၤ. အဃိသတးဒီးအဖိမုၣ်ဖိန့ၣ် အိၣ်ဝဲဒၣ်နံၣ် 10, အိၣ်ဝဲဒၣ် 7 နံၣ်ဧါ, ဖိမုၣ်ဖိဖိခွါဖိတဂၤန့ၣ် ဘၣ်ဒိဃုာ်ဝဲဒၣ်န့ၣ်လီၤ. တၢ်လီၢ်ဟီၣ်ကဝီၤဖဲကၠၤအ့စ့ၣ်ကၠံန့ၣ် ခီဖျိလၢတၢ်ဒုးတၢ်ယၤအိၣ်ဝဲဒၣ် ခံခီခံကပၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ခီဖျိလၢပယီၤသုးမီၤစိရိၤသ့ၣ်တဖၣ်ဟဲထီၣ် ပာ်ဖှိၣ်ပာ်ဂီၢ်ဃုာ်အသးဒီး BGF ဒီးပှၤလၢယိၤကဒါက့ၤအဘီဆူကီၢ်သူလ့ၤ လၢဟးထီၣ်ကွံာ်လၢကီၢ်သူလ့ၤတၢ်ကရၢကရိသ့ၣ်တဖၣ် ပာ်ဖှိၣ်ထီၣ်သးဒီးပယီၤသုးဒီးဟဲနုာ်လီၤခးတၢ်ခဲအံၤခဲအံၤအဃိ ခီဖျိလၢကလံၤသီၣ်ဂီၤကျဲကျိဖးဒိၣ်တကပၤစ့ၢ်ကီးနီၤ အဝဲဒၣ်န့ၣ် အဝဲန့ၣ်တၢ်ဒုးတၢ်ယၤအိၣ်အဃိန့ၣ် ကမျၢၢ်လၢသဝီဖျၢၣ် 10 လၢကၠၤအ့စ့ၣ်ကၠံဟီၣ်ကဝီၤခဲ နီၣ်ဂံၢ်ကအိၣ် 10,000 ဘိအီၤ 10,000 ဃၣ်ဃၣ် ဘၣ်ဃ့ၢ်အိၣ်သဒၢသးအဖၢမုၢ်ဆၢကတီၢ်န့ၣ်လီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤလၢမဟါကဝၤတဲဝဲဒၣ်လၢ မီၣ်တ့ၢ်ဝ့လဲၤထီၣ်ဝဲဒၣ်ဆူသုးက့ဃုန့ၣ် ဒီပုၢ်ဒီဝဲၢ်န့ၣ် အိၣ်က့ၤဂၤနီၤ ယကတဲလီၤတံၢ်န့ၣ် ဒီပုၢ်ဒီဝဲၢ်သ့ၣ်တဖၣ်ဒီး သုကသ့ၣ်ညါတၢ်ဂ့ၢ်တၢ်ကျိၤန့ၣ် ဒ်တၢ်တ့ၢ်အပူၤကွံာ်လၢညါ မီၣ်တ့ၢ်ဝ့န့ၣ် အဟူးဂဲၤဝဲဒၣ် မီၣ်တ့ၢ်ဝ့လၢ BGF တကပၤန့ၣ် အိၣ်ဝဲဒၣ်သုးက့တၢတဂၤ သုးက့နွံတဂၤ ဒီးသုးက့ဃုတဂၤမ့ၢ်နီၤ. သုးက့ဃုတဂၤန့ၣ် မ့ၢ်ဝဲ 1016 အပှၤ ဒီး 1017 အပှၤ ဒီးတီခိၣ်ရိၣ်မဲစ့ၢ်ကီးဝဲ 1018 တၢ်နၤသုးရ့ၣ်မ့ၢ်နီၤ. အဝဲန့ၣ်မ့ၢ်တ့ၢ်ဝ့ အိၣ်လၢသုးက့ဃုတဂၤ မ့မ့ၢ်လၢ 1014 ပူၤမး ဆဲးစုဒုၣ်စုတီၤဖီလာ်န့ၣ် အိၣ်ဝဲဒၣ်လၢ အဝဲတ့ၢ်ဝ့လၢအဝဲန့ၣ်သုးထံစု မ့မ့ၢ်လၢ 1018 န့ၣ်နီၤ အဝဲဒ်လါသ့ၣ်သုးရ့ၣ်လၢညါန့ၣ် တ့ၢ်ဝ့အိၣ်တဂၤယံဖဲန့ၣ်သ့ၣ် အဝဲဟူးဂဲၤလၢသုးက့နွံတပၤလၢအအိၣ်လၢနိၣ်ဘီဖးကျူမ့ၢ်နီၤ. ဒီးပသ့ၣ်ညါဘၣ်ဝဲလၢမီၣ်တ့ၢ်ဝ့လၢသုးက့တၢတဂၤန့ၣ် အလဲၤစ့ၢ်ကီးလၢသုးက့ဃု သနာ်က့န့ၣ် အဝဲလဲၤဖဲတၢ်လီၢ်ဝဲန့ၣ် ထံၣ်လိာ်သးဒီးအဝဲ ပသ့ၣ်ညါထံၣ်လိာ်သးဒီးအဝဲ DKBA အကျိုးပြုပှၤ အဝဲထံၣ်လိာ်သးစ့ၢ်ကီး ခီဖျိလၢအဝဲဟဲထီၣ်ဆါတၢ်ဖိတၢ်လံၤမ့ၢ်နီၤ, ဟဲထီၣ်ဆါ rubber ဟဲထီၣ်ဆါကျီၢ်ဖဲဖဲန့ၣ်ဒီး ပသ့ၣ်ညါလၢက့ၤပှ့ၤစ့ၢ်ကီးဝဲဒၣ်ဒီးသိလ့ၣ်တခိၣ် ပှ့ၤဝဲဒၣ်သီခါအကါတခိၣ် လီၤလၢအဝဲစ့ယိၤန့ၣ် ဃုကလီၢ်ဘးန့ၣ်လီၤ. စ့ယိၤန့ၣ် ဃုကလီၢ်ဘးဒီးအဝဲက့ၤလီၤဝဲလံနီၤ. မ့မ့ၢ်လၢမီၤတ့ဝ့ထံကၠုၣ်ဧါန့ၣ် အဝဲက့ၤလီၤလံ. သနာ်က့ အဝဲကဘၣ်ဃံမူဒါတဘၣ်ဃံမူဒါတလီၤတံၢ် မ့မ့ၢ်လၢမီၤတ့ဝ့လၢအဃိၤဝဲဒၣ်သုးက့ဃုတဂၤန့ၣ် ခဲကတီၤသးလၢကလဲၤထီၣ်ဒုးစၢၤဝဲဒၣ်ပယီၤသုးမီၤစိရိၤန့ၣ် လီၤတံၢ်လီၤဆဲးလံ. အဝဲန့ၣ်ဘၣ်တၢ်တိခိၣ်ရိၣ်မဲ 1016, 1017 ဒီး 1016 အပှၤ အဝဲန့ၣ်မီၤတ့ဝ့လၢသုးက့ဃုတဂၤန့ၣ် အဝဲန့ၣ်ကလဲၤလၢသုးက့ဃုတၢ်လီၢ်န့ၣ်လီၤတံၢ်လံ. မ့မ့ၢ်မီၤတ့ဝ့လၢထံကၠုၣ်တဂၤန့ၣ် ဖဲမဟါတဟါန့ၣ် အဝဲပှ့ၤကါဝံၤ အဝဲက့ၤလီၤ ဟဲထီၣ်ဆါတၢ်ဖိတၢ်လံၤဝံၤ ပှ့ၤသိလ့ၣ်တခိၣ် ပှ့ၤဝဲဒၣ်သီခါကါဖဲ မၠၣ်ဝတံၤအတၢ်လီၢ်ဖဲဖဲန့ၣ်မ့ၢ်နီၤ. ပသ့ၣ်ညါတလီၤတံၢ်ဘၣ် သနာ်က့ဒီးပှ့ၤကါလီၤတံၢ်လံ ပှ့ၤဝဲသီခါကါတခိၣ်ဖဲဖဲန့ၣ် လီၤတံၢ်ဝဲဒၣ် လီၤတဲာ်ဝဲဒၣ်စ့ယိၤန့ၣ် ဃုကလီၢ်နီၤ စဲးကဲဟံးတခိၣ်ဒီးအဝဲက့ၤလီၤလၢထံကၠုၣ်တကပၤ သနာ်က့န့ၣ် တၢ်ရဲၣ်တၢ်ကျဲၤအိၣ်လၢအမူဒါန့ၣ် ကဘၣ်ဟဲဃုာ်ဂဲၤဝဲဒၣ်ဖဲဖဲသုးက့ဃုအဂီၢ်စ့ၢ်ကီးနီၤ. လၢတၢ်ကထီၣ်ဒုးက့ၤသုးက့ဃုတဘျီညါအံၤန့ၣ် သုးရ့ၣ်လၢပာ်ဖှိၣ်ထီၣ်သးန့ၣ် မ့ၢ်ဝဲဒၣ်တၢ်မၤန့ၢ်န့ၢ် တၢ်မၤလ့လ့ ပယီၤသုးတကပၤ ဒီး BGF 1017, 1017, 1016 အပှၤ ဒီးအဝဲဒၣ်ပသ့ၣ်ညါဘၣ်စ့ၢ်ကီးလၢ ကဘီယူၤသုးကျိၤမ့ၢ်ဂ့ၤ ဒီးအဝဲဒၣ်မ့မ့ၢ်လၢ BGF တပၤ ဘိးစတံတီခိၣ်ရိၣ်မဲတပၤန့ၣ် အသုးရ့ၣ်ပာ်ဖှိၣ်သး ဒီးအသုးရ့ၣ်လီၤဆီအိၣ်ဝဲဒၣ်ကိးဝဲဒၣ်စ့ၢ်ကီးနီၤ ပၣ်ဃုာ်ဝဲဒၣ်န့ၣ်လီၤ. ဒီးသနာ်က့န့ၣ် ဒီးအဝဲ BGF ကျါတပၤန့ၣ် ပှၤလၢဟဲဟံးစၢၤဝဲတၢ်ဘံၣ်တၢ်ဘၢန့ၣ် ပၣ်ဃုာ်ဝဲဒၣ် ကရၢလၢအလီၤဖးသ့ၣ်တဖၣ် လၢအထုးဖးသးဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်အပှၤသ့ၣ်တဖၣ်စ့ၢ်ကီး ဟဲပၣ်ဃုာ်ပၣ်ဂီၢ်ဝဲဒၣ် ဟဲဟံးစၢၤဝဲဒၣ် အဝဲ BGF မီၢ်သိးတၢ်ဘံၣ်တၢ်ဘၢန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ပကိးလၢကရၢလီၤဖးန့ၣ် သုဒွးဘၣ်လီၤ ဒီပုၢ်ဒီဝဲၢ်နီၤ အဝဲန့ၣ်သုတယၢၢ်ဘၣ်လီၤ. အဝဲပတဲဒိပှၤလၢထုးဖးက့ၤသးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ်နီၤ အိၣ်ဝဲဒၣ်မတၤတဂၤသ့ၣ်တဖၣ်န့ၣ် အပှၤသ့ၣ်တဖၣ်န့ၣ် ဟဲနုာ်လီၤပၣ်ဃုာ်ဖဲန့ၣ် အဂၤ 10 ဒီးတၢ်သ့ၣ်ညါဘၣ်ဝဲလီၤတံၢ်လီၤဆဲး လၢအအိၣ်ဝဲဒၣ်ဖဲ အဝဲပသ့ၣ်ညါဝဲဒၣ်လၢတၢ်လီၢ်ကိးဝဲဒၣ်လၢနီၤ မ့ၢ်တၢ်လ့မၠးဖဲန့ၣ်နီၤ ဒီးလဲၤဟံးတၢ်စၢၤတၢ်ဘံၣ်တၢ်ဘၢအိၣ်ဝဲစ့ၢ်ကီး ပာ်ဖှိၣ်အသးဒီဒူၣ် လၢကထီၣ်မၤရှဲမၤပျီကဒါဝဲသုးက့ဃုတဝီညါအံၤအဂီၢ်န့ၣ်လီၤ. တၢ်ရဲၣ်တၢ်ကျဲၤတၢ်ကပာ်လီၤဝဲဒၣ်လၢမ့ၢ်ဝဲလီၤတံၢ်လီၤဆဲးန့ၣ် ကထီၣ်ဝဲဒၣ်ဖဲ လါမ့ၤအလၢာ်အံၤတုၤ လါမ့ၤနီၤ လၢလါယူၤနုာ်လီၤဒီတလါဆၢကတီၢ်န့ၣ် အဝဲသ့ၣ်ကစးထီၣ်ဃုာ်ဂဲၤဝဲဒၣ်န့ၣ်လီၤ. အဃိသတးန့ၣ် တနံၤညါဒီပုၢ်ဒီဝဲၢ်တၢ်ကစီၣ်ဒုးကအိၣ်ဒၣ်ထဲလီၤ. တၢ်ဆၢကတီၢ်ဒုးလဲၤပူၤကွံာ်အါမးလံ ခီဖျိသးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အိၣ်အဝဲ update သးအါမးနီၤ. တၢ်ကစီၣ်လၢအဂၤဒုးအိၣ်ဒီဒူၣ်ဒီထၢညါ ဒ်သိးလၢမဟါကၢၤန့ၣ် လၢကီၢ်ပယီၤပူၤနာ်က့ လၢဝ့ၢ်ဒွဲပူၤတပၤနာ်က့ဒ်န့ၣ် ပသ့ၣ်ညါဘၣ်ဝဲဒၣ်လၢတၢ်ဒုးကဲထီၣ်ဒီးကျိဖးဒိၣ်အဃိဒီး အဝဲဖိသၣ်လၢအအိၣ် 6 လါတဂၤစ့ၢ်ကီး အမိၢ်စ့ၢ်ကီးသံဝဲတၢ်ဒုးပူၤ သံဝဲလၢအဝဲဟံၣ်ပူၤကျိဖးဒိၣ်လီၤတဲာ်မးနီၤ. လၢအဝဲကဲဝဲဒၣ်လၢပသ့ၣ်ညါဘၣ်ဝဲဒၣ်လၢ အဝဲ မါဒလ့တၢ်လၢတပၤန့ၣ်မးနီၤ. သနာ်က့ပတတဲလၢအဂ့ၢ်လၢၤဘၣ်ထီ, သနာ်က့န့ၣ် အိၣ်ဒီးတၢ်ဂီၤတၢ်ဖီဒီဒူၣ်ဒီထၢညါ အဃိသတးန့ၣ် ပမ့ၢ်ဖိးန့ၣ်တကြီလၢၤဘၣ်. ပမ့ၢ်ဖိးနာ်က့အီၤဒီး ပကတဲလၢ YouTube န့ၣ်တတူၢ်လိာ်ဝဲဘၣ်မးနီၤ. တၢ်သံတၢ်ပှၢ်တၢ်ဆူၣ်တၢ်မဲာ် တၢ်ဝဲ တၢ်ရဲၣ်တၢ်စွဲသ့ၣ်တဖၣ်န့ၣ် ပတဲထဲဒီး ဒီပုၢ်ဒီဝဲၢ်ကသ့ၣ်ညါ သုနုာ်လီၤဖးလၢ BMP တၢ်ကစီၣ်မ့ၢ်ဂ့ၤ, ခေတ်သစ် Media မ့ၢ်ဂ့ၤ, စလူဝံ Pride တၢ်ကစီၣ်မ့ၢ်ဂ့ၤ ဒီးတၢ်ကစီၣ်လၢအဒိၣ်ဒိၣ်သ့ၣ်တဖၣ်န့ၣ် သုကထံၣ် BBC တၢ်ကစီၣ်ဒၣ်လဲာ်အိၣ်ဝဲစ့ၢ်ကီးန့ၣ်လီၤ. အဃိန့ၣ် ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် ထံၣ်လိာ်ကဒီးသးလၢတၢ်ကစီၣ်လၢခံတဘျီဒီးန့ၣ်လီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်စုလၢ်လၢ်ကျဲတၢ်ဒီးသု ကဖံးကမၤတၢ်ဒီးသု ထီဘိန့ၣ် မ့ၢ်တၢ်ဆၢဂ့ၤသုစ့ၢ်ကီးန့ၣ်လီၤ. တၢ်ဘျုးနၤလၢအဂ့ၤကိးဂၤဒဲး.